တၢ်တဒု, ကါဘယ်လိုခေါ်လဲ, ကယူၤပှၢ်လား မဟုတ်, မြတော့ မဟုတ်ဘူးနော်, ဟမ်, Let's go, အဘှါသ့တၢ်တဒုဒု, အီၣ်လဲၤကူနၤ, အီၣ်တကွံသၣ်နၤ, စံၣ်တၢ်စူၤကျါဘၣ်ကၠီၣ်ဖၠူၤ ပှၤပျၢ်လီၤနၤ တစံၣ်လၢပှၢ်ကျါလၢၤဘၣ် အိၣ်လၢနီၢ်ဆံးဆံးလီၤ, ငယ်ငယ်တုန်းကနေတယ်ဆိုတော့ မပြေးတော့ဘူးနော်, န့ၣ် ပရံသးသးလံ, hello hello, အဝဲကဖု, hello, မုၢ်ကွၢ်ကၠူဒံး, ဟးလၢတၢ်စူၤကျါ, ဟးတၢ်စူၤကျါဝဲ, နာမည်ဘယ်လို, ဟါ, ဘူၣ်ထီထူ, အိၣ်ဒီးမံၤ, ဘူၣ်ထီထူမ့ၢ်ဝဲ, ဘူၣ်ထီထူ ဘူၣ်ထီထူ, ဘူၣ်ထီထူဝဲဝဲ, ဝါ, အီၣ်ကးကး, အီၣ်မး, လီၤတၢ်, တၢ်သီၣ်တၢ်အံၤ တၢ်အံၤ တၢ်သီၣ်, တၢ်တပံၤဝဲညါဝဲ, ဖးတၢ်, မၤမၤပူၤယၤ,